ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤပဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါသလ့ၤထီၣ်ဝဲဒၣ် 13 သီ, 2765, ဒီး မ့မ့ၢ်လၢခရံာ်နံၣ်တခီဒီး ကမ့ၢ်ဒၣ်လါ December 31 သီ, 2025 န့ၣ်န့ၣ်လီၤ. ဒီးတၢ်ဂ့ၢ်လၢတနံၤညါဟီန့ၣ်ဒီး တၢ်လၢပအဲၣ်ဒိးတဲဟီန့ၣ်ဒီး မ့ၢ်ဒၣ်ခီဖျိလၢတၢ်ဂ့ၢ်တၢ်ကျိၤလၢဟူထီၣ်သါလီၤ ခီဖျိလၢ ပှၤကညီဖိလၢလီၢ်ကီထံလီၢ်ကီကီၢ်သ့ၣ်တဖၣ်ဒီး အဝဲကစးထီၣ်ဝဲဒၣ် တၢ်ဖံးတၢ်မၤသီတပတီၢ်အဃိန့ၣ် တၢ်သံကွၢ်ဟဲအါထီၣ်မးဒီး တၢ်ထီဒုၣ်ထီဒါတၢ်ကတိၤ တၢ်သံကွၢ်တၢ်သ့ၣ်တဖၣ်ဒီးဟဲအါထီၣ်ဝဲဒၣ်. အဃိန့ၣ်ဒီး ပအဲၣ်ဒိးဟဲအံၤန့ၣ် တၢ်ဆၢကတီၢ်ဖဲအံၤ ဒီးပအဲၣ်ဒိးတဲသကိးတၢ်ဂ့ၢ်ဝဲန့ၣ်လီၤ. သဲသံကွၢ်တၢ်ခဲလၢာ်ခဲဆ့ဒီး ယကစံးဆၢသုတဘၣ်ဘၣ်, ဒ်သိးယတဲတ့ၢ်န့ၣ်လီၤ. သဲသံကွၢ်လၢ သုလီၢ်ကီထံလီၢ်ကီကီၢ်ဒီး သုဟီၣ်ခိၣ်ကပံာ်အိၣ်ဖဲလဲၣ်, သုသုးမုၢ်သံၣ်ဘိအိၣ်ဖဲလဲၣ်, ဝဲဒၣ်တၢ်သံကွၢ်ဝဲန့ၣ် သုအိၣ်ခံဂၤသၢဂၤ, သုကလဲၤမၤန့ၢ်ထံမၤန့ၢ်ကီၢ်ယါလီၤ. ဒီးယနာ်သပှၢ်ကတၢၢ် ပှၤကညီဖိလၢဟီၣ်ခိၣ်ဒီတဖျၢၣ်ညါန့ၣ်ဒီး လီၢ်ကီထံလီၢ်ကီကီၢ်န့ၣ် အဝဲန့ၣ်မ့ၢ်ယတၢ်နာ်န့ၣ်လီၤ. ဒီးတၢ်နာ်ဝဲန့ၣ်ဒီး ပှၤမၤတၢ်ဟီဒီး အဝဲ ယကတဲသုလၢပှၤအိၣ်အါဂီၢ်ဂီၢ်ဒီး ယတဲသုသ့တဘၣ်ဘၣ်. တၢ်လၢယအဲၣ်ဒိးတဲဟီန့ၣ်ဒီး တၢ်လၢယနၢ်ပၢၢ်ဟီန့ၣ်ဒီးမ့ၢ်ဒၣ် သုသံကွၢ်ယၤလၢပှၤ သုကီၢ်သူလ့ၤဖိလၢလီၢ်ကီထံလီၢ်ကီကီၢ် သုအိၣ်ခံသၢဂၤ, သုမုၢ်သံၣ်ဘိအိၣ်ခံဂၤသၢဂၤ, သုသးလီၢ်ကီထံလီၢ်ကီၢ်န့ၣ် သုကမၤဒ်လဲၣ်. ဒီးတၢ်လၢယနၢ်ပၢၢ်ဟီန့ၣ်ဒီးမ့ၢ်ဒၣ်လၢ ထံဖိတလီကၠီတလီကၠီတလီကၠီ ပီၣ်လဲၣ်လၢဟဲကဲထီၣ်န့ၣ် ဟဲကဲထီၣ်သးလၢထံဖိအလီကၠီန့ၣ်လီၤ. ထံကျိအါဘိန့ၣ်လီၤ. ယဆိကမိၣ်သးန့ၣ်န့ၣ် အဃိန့ၣ်ဒီး ပအိၣ်တဂၤခံဂၤဟီန့ၣ်ဒီး ပမ့ၢ်ဒၣ်ထံဖိတလီကၠီတလီကၠီန့ၣ်လီၤ. အဝဲန့ၣ်ပထံၣ်ဒၣ်ဒ်န့ၣ် ဒီးပှၤကိးနီၢ်ဂၤဒဲးန့ၣ် အိၣ်ဒီးလုၢ်အပှ့ၤအဃိန့ၣ် ကဲထီၣ်ပီၣ်လဲၣ်သ့န့ၣ်လီၤ. ထံကျိထံတလီကၠီဖိဝဲန့ၣ် ပလဲၤအိၣ်လၢပီၣ်လဲၣ်အပူၤခၢၣ်သးဖဲန့ၣ်ဒီး နထံၣ်အီၤတသ့ဘၣ် နကွၢ်တပျ့ၤဘၣ် နီၢ်ကီၢ်တၢ်မ့ၢ်တၢ်တီနီၢ်နီၢ်ဟီန့ၣ်ဒီး ပီၣ်လဲၣ်ဝဲန့ၣ် ဟဲကဲထီၣ်သးလၢထံဖိတလီကၠီ ထံကျိတကျိဖိ ထံဟဲထီၣ်ပၢၢ်တစဲးဖိအန့ၣ်လီၤ. အဃိန့ၣ်ဒီး ပအဲၣ်ဒိးတဲတၢ်ဂ့ၢ်ဝဲန့ၣ်လီၤ. တၢ်ဂ့ၢ်မိၢ်ပှၢ်န့ၣ်ဒီး သုလီၢ်ကီထံလီၢ်ကီကီၢ် သုအိၣ်ခံဂၤသၢဂၤဒီး သုကမၤဒ်လဲၣ်. အဝဲန့ၣ်ပကတဲတၢ်ဂ့ၢ်ဝဲန့ၣ် ဒီးနလီၢ်ကီထံလီၢ်ကီကီၢ် နတၢ်သဘျ့ နကဘိးဘၣ်ရၤလၢတၢ်သဘျ့ နတၢ်သဘျ့အိၣ်ဖဲလဲၣ်. တၢ်ဂ့ၢ်မိၢ်ပှၢ်န့ၣ် ပအဲၣ်ဒိးတဲတၢ်ဂ့ၢ်ဝဲန့ၣ်န့ၣ်လီၤ. အဃိဒီးတချုးဒံးလၢပလဲၤလၢတၢ်တဲသကိးဒံးဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပှၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီန့ၣ်လီၤ. အဝဲဒၣ်ပတဲသကိးဝံၤ တချုးလၢပလဲၤဒၣ်တၢ်ဂ့ၢ်လၢ နအိၣ်ခံဂၤသၢဂၤ နလီၢ်ကီထံသဘျ့ကီၢ်သဘျ့ နအိၣ်လီၤခံဂၤသၢဂၤ တၢ်ကတိၤဝဲန့ၣ်, ဒီးနလီၢ်ကီထံသဘျ့ကီၢ်သဘျ့ ဒီးနဟီၣ်ခိၣ်ကပံာ်ဒိၣ် နတၢ်လီၢ်တၢ်ကျဲဒိၣ်, နကရၤလီၤတၢ်သဘျ့ နကလဲၤန့ၢ်တၢ်သဘျ့ဒ်လဲၣ်. အဃိန့ၣ်ဒီး တၢ်သံကွၢ်ဝဲန့ၣ်ဟီဒီး ပဟံးန့ၢ်တၢ်ဆၢကတီၢ် ပအဲၣ်ဒိးစံးဆၢတၢ်ဝဲန့ၣ်လီၤ. အဃိန့ၣ်ဒီး ယစံးဘျုးဘၣ်က့ၤ အဝဲဒၣ်ပ ခိၣ်ပနၢ်လုၢ်ဒိၣ်ပှ့ၤဒိၣ်လၢအဝဲဒၣ်မၢက့ၤပက့ၤကွဲးက့ၤတၢ်စံၣ်စိၤတဲစိၤ လၢ 1949 နံၣ်တၢ်မၤလၢ ကီၢ်သူလ့ၤပှၤကညီခိၣ်နၢ်မၤဒီတကနံၣ်ညါ တၢ်အ့ၣ်လိာ်ဆိးက့မ့ၢ်တၢ်ကဲထီၣ်လိၣ်ထီၣ်မ့ၢ်ဂ့ၤ, စးလၢ 1948, 49 န့ၣ်ဒီး တနံၣ်တနံၣ်ဒီးတၢ်မၤသးဟဲလီၤတုၤတဆီဆီ တၢ်လီၤမုၢ်လီၤဖး ဒီးခိၣ်နၢ်တၢ်အ့ၣ်လိာ်သးတဆီဆီန့ၣ်ဒီး ပဘၣ်က့ၤကွဲးက့ၤဒီးပလိၣ်ဘၣ်စ့ၢ်ကီးပှၤသူၣ်က့သးပှၢ်ဒီးပလိၣ်ဘၣ်လံာ်အဘ့ၣ်အါဒိၣ်မးလၢပကထၢဖှိၣ်ဝးဖှိၣ်က့ၤ တၢ်ဂ့ၢ်ဝဲန့ၣ်လီၤ. ဒီးပတၢ်ဝဲန့ၣ်ကြၢးစ့ၢ်ကီးလၢပဘၣ်မၤသပှၢ်ကတၢၢ်န့ၣ်လီၤ. ဒီးပစးထီၣ်ထၢဖှိၣ်က့ၤလံာ်လံ လၢနံၣ်ဝဲန့ၣ်ဒီးခိၣ်နၢ်မၤတၢ်သ့ၣ်တဖၣ်ဒီးတၢ်ကီတၢ်ခဲမနုၤလဲၣ်, တၢ်လဲၤထီၣ်လဲၤထီ တၢ်ကဲထီၣ်လိၣ်ထီၣ်မနုၤလဲၣ်န့ၣ်ဒီး ပကတဲသကိးဝဲဒၣ်န့ၣ်လီၤ. ဒီးတနံၤဟီန့ၣ်ဒီး ပကဟဲက့ၤကဒါတချုးပလဲၤဝဲဒၣ်လၢပတဲဝဲဒၣ်ထံသဘျ့ကီၢ်သဘျ့တၢ်ဂ့ၢ်ဒံးဘၣ်န့ၣ်ဒီး ပကဟဲက့ၤကဒါက့ၤဝဲဒၣ်လၢအမ့ၢ်ဝဲဒၣ် KNU Congress 40 တဝီ, အဝဲဒၣ် 14 ဝီတဝီလၢဘၣ်တၢ်မၤအီၤ ဒီး အနီၢ်ကီၢ်န့ၣ် ပအဲၣ်ဒိးတဲက့ၤ 40 ဝီတဝီန့ၣ် တၢ်မၤအီၤန့ၣ်ဒီး ပှၤမၤဒ်လဲၣ် ပှၤအ့ၣ်လိာ်ပှၤသး ပှၤတဲအါလိာ်သးဒီး မတၤန့ၢ်ဘၣ် မတၤကဲထီၣ်ကီၢ်ခိၣ်ဒီး လၢခံဒီးတၢ်ဆီတလဲတၢ်ပၢတၢ်ပြးဒ်လဲၣ်. ဒီးအဝဲန့ၣ်န့ၣ် လၢခိၣ်နၢ်ပူၤဖဲန့ၣ် ပှၤသးသမူတအိၣ်လၢၤဘၣ်လၢနံၣ်ဝဲန့ၣ်လါဝဲန့ၣ်မတၤလဲၣ် တၢ်ဝဲန့ၣ်ဒ်ကြၢးတၢ်ကွဲးက့ၤအီၤ အိၣ်ကဲဃဲလီၤတံၢ်လီၤဆဲးတဘ့ၣ်န့ၣ်လီၤ. အဃိန့ၣ်ဒီးပလိၣ်ဘၣ်ပှၤအါဂၤ သူၣ်ပှၢ်သးပှၢ်လၢအလံာ်လဲၢ်အိၣ်တ့ၢ်န့ၣ်မ့ၢ်ဂ့ၤ, အဝဲသုကဆှၢခီဆူယအိၣ် ဒီးပဆဲးကျၢလိာ်သး ပအဲၣ်ဒိးမၤလီၤတ့ၢ်က့ၤတၢ်စံၣ်စိၤတဲစိၤဝဲ တၢ်စံၣ်စိၤတဲစိၤမ့ၢ်တၢ်လၢအရ့ဒိၣ်ဒိၣ်မးလၢ ပကမူခါဆူညါအဂီၢ်န့ၣ်လီၤ. အဃိတချုးပလဲၤတဲဝဲဒၣ်တၢ် ပလဲၤဟ့ၣ်ဝဲဒၣ်တၢ်စံးဆၢမုၢ်ကၢၢ် လၢပှၤအါဂၤ ဆိကမိၣ်ဒီးပဲာ်ဖးနီၤဖးဝဲဒီးတဲဝဲဒီးထံၣ်ဝဲအကလုာ်ကလုာ်ဒီး ပကလဲၤဝဲဒၣ်ဆူ Congress, KNU Congress 14 ဝီတဝီန့ၣ်လီၤ. KNU Congress 14 ဝီတဝီ ကညီတၢ်ဃူတၢ်ဖိးအတၢ်အိၣ်ဖှိၣ်ပဒိၣ် မၤၡးလါဖးဒီးပဒိၣ်စီၤဘးသ့ၣ်စ့ၣ် အတၢ်သံ 2008 နံၣ် လါယနူၤအါရံၤ 28 သီတုၤလၢသီ 30 န့ၣ် တၢ်မၤဝဲဒၣ်တၢ်ဃူတၢ်ဖိးအတၢ်ကူၣ်အိၣ်ဖှိၣ် ဃုဝီတဝီဖဲသ့ၣ်ဘ့ၣ်ထၣ် လၢအမ့ၢ်ဝဲဒၣ်ဖးအါကီၢ်ရ့ၣ်န့ၣ်လီၤ. လါယနူၤအါရံၤ 31 သီ တၢ်မၤလၤကပီၤဒၣ်ကညီတၢ်ပၢၢ်ဆၢမ့ၢ်န့ၣ် ပှဲၤထီၣ်ဝဲဒၣ် 59 ဝီတဝီ ဆူၣ်ဆူၣ်ဘှဲၣ်ဘှဲၣ် ဖဲသ့ၣ်ဘ့ၣ်ထၣ် ဖးအါကီၢ်ရ့ၣ်န့ၣ်လီၤ. အဝဲန့ၣ်တၢ်လီၢ်ဝဲန့ၣ် ပလဲၤဘၣ်ဒံး ပသ့ၣ်ညါဘၣ်ဒံး ပနီၣ်ဘၣ်ဒံးလီၤတံၢ်လီၤဆဲးန့ၣ်လီၤ. လါဖ့ၤဘြူၤအါရံၤ 14 သီ နအဖ ပ့ၢ်ဆှါဝဲၤလီၢ်ခိၣ်သ့ၣ်ရဲၣ်ကျဲၤပျဲလီၤအပှၤဖိခံဂၤ လၢကလဲၤဟဲကူၣ်မၤသံကွံာ်ဝဲဒၣ်နၢၤတၢ်ခိၣ်ကျၢၢ်ပဒိၣ်မၤစၢၤဖဲဝ့ၢ်မဲဆီး ကီၢ်ကၠီၣ်တဲၣ်လီၤန့ၣ်လီၤ. ပဒိၣ်မၤစၢၤဘၣ်တၢ်ခးသံအီၤလၢပှၤအၢဖိခံဂၤဖဲအအိၣ်ဟံးန့ၢ် ဖဲလၢအအိၣ်ဟံၣ်အဆၢကတီၢ်န့ၣ်လီၤ. အဝဲဟ့ၣ်လီၤကွံာ်အသးသမူလၢထံကီၢ်ဒီးပှၤကလုာ်ဖဲ 14 လါယနူၤအါရံၤ လါဖ့ၤဘြူၤအါရံၤ 14 သီ 2008 နံၣ်န့ၣ်လီၤ. ပဒိၣ်မၤစၢၤအဒဲဟီၣ်ခိၣ်ဘၣ်တၢ်ပာ်ဖဲသ့ၣ်ဘ့ၣ်ထၣ် သးဝးခးဝ့ၤလီၢ်ခိၣ်သ့ၣ် ဖဲသုးက့ 7 ဟီၣ်ကဝီၤန့ၣ်လီၤ. လါမ့ၤ 2 သီ နၤဂ့ၤ ကလံၤမုၢ် နၤဂ့ၤ ကလံၤမုၢ်ဖးဒိၣ် လၢ ထံထၣ်စွ့ ကီၢ်ပယီၤပူၤပှၤသံပှၤခဲလၢာ် အဝဲဒၣ် 15 ထိလါလီၤ ပှၤ 23000 ဘျဲၣ်န့ၣ်လီၤ. နအဖတတူၢ်လိာ်ထံဂုၤကီၢ်ဂၤတၢ်မၤစၢၤ လၢအချုးဆၢချုးကတီၢ်ဘၣ်မဲာ်ညါ မၤတံာ်တာ်ဝဲလၢပှၤကဟဲမၤစၢၤဝဲဒၣ် ပှၤဘၣ်ကီဘၣ်ခဲအဃိ တၢ်ကီတၢ်ခဲဖးဒိၣ်ဘၣ်ဒီးပှၤကညီဝဲဒၣ်လၢတၢ်လီၢ်ဖဲန့ၣ်အါမးန့ၣ်လီၤ. လါမ့ၤ 22 သီ KNU ကရၢခိၣ်စီၤဘးသ့ၣ်စူးကွံာ်အသးခီဖျိလၢသးပှၢ်တဆါ အသးပှၢ်တၢ်ဆါ ဖဲကီၢ်ကၠီၣ်တဲၣ်ဝ့ၢ်မဲဆီးန့ၣ်လီၤ. လါမ့ၤ 25 သီ ဘၣ်တၢ်ပာ်လီၤက့ၤကရၢခိၣ်စီၤဘးသ့ၣ်ဖဲအဒဲဟီၣ်ခိၣ်တၢ်ရဲၣ်တၢ်ကျဲၤသ့ၣ်ဘ့ၣ်ထၣ် သးဝးခးလီၢ်ခိၣ်သ့ၣ် သုးက့ 7 ဟီၣ်ကဝီၤန့ၣ်လီၤ. နအဖ ဖီၣ် ပှၤဂၤလၢအဂဲၤလိာ်တၢ်လၢ democracy တဖၣ် လၢဃိာ်လၢနံၣ်လါထီတုၤလၢ 15 နံၣ်န့ၣ်လီၤ. 9 လါဘဲ 29 သီ 2008 KNU Congress 14 ဝီတဝီဘၣ်တၢ်မၤအီၤဖဲ သံၣ်ကီထၣ် မုၢ်တြီၢ်ကီၢ်ရ့ၣ် စးထီၣ် ခိၣ်ဒီးယဖးလီၤလၢမဲာ်ညါမုၢ်ကနံၤဆၢကမၣ်တကဲး, တၢ်န့ၣ်န့ၣ်အကမၣ်တကဲး မုၢ်ကလၢ ဘၣ်လီၤမ့ၢ် ဘၣ်တၢ်မၤဖဲသ့ၣ်ကီထၣ် မုၢ်တြီၢ်ကီၢ်ရ့ၣ် စးထီၣ် 29 လါ 29 သီ, 9 လါဘဲ 29 သီ 2008 တၢ်ဃုထၢကရၢခိၣ်သုးခိၣ်ကျၢၢ်တၢ်မျၢ်ဘီ ကရၢခိၣ်ခံ ပဒိၣ်ဒ့ဘ့ၣ်သးကပီၤ နၢၤခိၣ်ကျၢၢ်နီၢ်စံၣ်ဖိရၣ် နၢၤသဃဲသုးခိၣ်လါငွံ နၢၤသဃဲခံ ပဒိၣ်စီၤဒီလ့ၣ်မုၢ်တဖၣ်န့ၣ်လီၤ. ကညီဘၣ်ကီဘၣ်ခဲ ဟးထီၣ်ဝဲလၢဆူကီၢ်သၢဘ့ၣ်တဘ့ၣ် စးထီၣ်ဝဲဒၣ်လါယနူၤအါရံၤ တုၤလီၤလၢလါအီကူး 2008 နံၣ် ထါမ့ၢ်ဟ့ၣ် 800 အဝဲဒၣ် 8548 ဂၤ, ဘၣ်ဒိယၤ 1119 ဂၤ, နိၣ်ဖိ 1996 ဂၤ, မဲၢ်လး 5915 ဂၤ, အူပၠး 5500, 5005 ဂၤ, မဲၢ်လးအူ 142 ဂၤ, မဲၢ်ရမိၢ် 271 ဂၤ, ခဲလၢာ် 142,000 ဂၤန့ၣ်လီၤ. ဒိၣ်နီၣ်စးထီၣ် 2006 တုၤလၢလါအီကူး 28 နံၣ် ပှၤဟးထီၣ်လၢကီၢ်ချၢနီၣ်ဂံၢ်ခဲလၢာ်ဝဲဒၣ် 32571 ဂၤန့ၣ်လီၤ. အဆၢဒိၣ် 3 ကညီကီၢ်ဒီးတၢ်အိၣ်မူထံရူၢ်ကီၢ်သဲးအတၢ်ဘၣ်ထွဲတစိၤဘၣ်တစိၤလၢကီၢ်ပယီၤအပူၤ ကညီဒီကလုာ်အတၢ်ဟဲလီၤစၢၤ ကညီဒီကလုာ်လၢမုၢ်မဆါတနံၤညါအံၤ ပာ်ဃုာ်ဒီးကညီဒူၣ်အထၢဒဲမ့ၢ်စ့ၢ်ကီးပအိၣ်ပှဲၤ မ်န့ၢ်ပှၤပကူ ကဲခၢၣ်ကဲဘါ ကယၤကယီ ပအိၣ်ယ့နဲၣ်တဖၣ်န့ၣ်လီၤ. ကညီဒီကလုာ်လၢဟဲလီၤစၢၤလၢ မိၢ်မကိလယါဒူၣ်ဖးဒိၣ်ဟဲလီၤဝဲဆူကီၢ်အ့ရှၢၣ် ကလံၤထံးခီဖျိလၢမဲၢ်မုၢ်ခိၣ်ဒီးကီၢ်စံးတရူး စးထီၣ်လၢ ချၣ်ခနၣ် 1125 ဒီးလၢခံကတၢၢ်ဟဲလီၤတုၤဝဲဒၣ်လၢကီၢ်ပယီၤလၢခံကတၢၢ် လၢခံကတၢၢ် တဖုမ့ၢ်ဝဲ ချၣ်ခနၣ် 736 န့ၣ်လီၤ. ကညီမ့ၢ်ပှၤဟဲလီၤတုၤလၢကီၢ်ပယီၤဆိကတၢၢ်တဖုန့ၣ်လီၤ. တၢ်လီၢ်လၢကညီကမျၢၢ်အိၣ်ဝဲအါန့ၣ် ပျ့ၤလိာ်အထး ကိးထံထၣ်စွ့ ကိၢ်လိာ်ကျိဟီၣ်ကဝီၤ ဃိာ်လိာ်ကျိဟီၣ်ကဝီၤန့ၣ်လီၤ. လၢအခီၣ်ထံးကညီတဖၣ် တအိၣ်ဃါဃုာ်ဒီးပှၤကလုာ်အဂၤဘၣ် ဘၣ်ဆၣ်ဖဲအဲကလံးဟဲနုာ်လီၤပၢကီၢ်ပယီၤအခါန့ၣ် ပယီၤကလုာ်တဖၣ်ဟဲနုာ်လီၤအိၣ်ထီၣ် ဟဲနုာ်လီၤအိၣ်ထီၣ်အါထီၣ် ဒီးအိၣ်ထီၣ်ဃါဃုာ်လီၤအသးဒီးကလုာ်အဂၤတဖၣ်န့ၣ်လီၤ. မုၢ်မဆါတနံၤကီၢ်ပယီၤပှၤကလုာ်အကလုာ်ဒ်အမ့ၢ်ကညီကရ့ၣ်နံၣ် ပယီၤဆီကဆ့ယိၤ တလၢရၢခၢၣ်တဖၣ်န့ၣ်လီၤ. လၢကလုာ်တဖၣ်အံၤအကျါ ပယီၤမ့ၢ် မ့ၢ်ဝံၤန့ၣ် ကညီဖိတဖၣ်အနီၣ်ဂံၢ် မ့ၢ်ပှၤအါကတၢၢ်န့ၣ်လီၤ. ကညီဖိတဖၣ်အိၣ်ဆိးဝဲလၢအလီၢ်အကျဲအိၣ်ပှဲၤဒီး nature တၢ်ဘၣ်တ့ဒီးဟီၣ်လာ်တၢ်ထူးတၢ်တီၤတဖၣ်န့ၣ်လီၤ. အဝဲတၢ်ဂ့ၢ်တၢ်ဂ့ၢ်တခါန့ၣ် ပမ့ၢ်ဖးန့ၣ်ဒီး အဝဲတဘျီဃီကဲထီၣ်တၢ်ကီတၢ်ခဲဒိၣ်အါဒိၣ်မး ဘၣ်မနုၤလဲၣ် ပမ့ၢ်တဲလၢပဟဲလီၤတုၤလၢကီၢ်တဘ့ၣ်ဒီး ပဟဲလီၤတုၤလၢကီၢ်ပယီၤပူၤဒီး ခီဖျိန့ၣ်ဒီး အတဘၣ်ဘၣ် ဘၣ်မနုၤလဲၣ်န့ၣ် ပယီၤန့ၣ်အိၣ်ပာ်လံ ခီဖျိကီၢ်ဘ့ၣ်န့ၣ် မ့ၢ်လၢကီၢ်ပယီၤန့ၣ်အိၣ်ပာ်လံ အနီၢ်ကီၢ်တဘၣ်မ့ၢ်ကီၢ်ပယီၤ ကဘၣ်မ့ၢ်ကီၢ်လၢ်ကီၢ်ခါခါ မ့ၢ်ကိးလၢကီၢ်ပယီၤ ကီၢ်ပယီၤပူၤဝဲန့ၣ် ခီဖျိတၢ်ပယီၤ ကီၢ်ပယီၤကဲပယီၤတၢ်အဃိန့ၣ်ဒီး မ့ၢ်တဲဒ်န့ၣ် နဟဲလီၤတုၤလၢပ ပှၤပယီၤဖိအအိၣ်န့ၣ် အဃိန့ၣ်ဒီးပဘၣ် တၢ်ခဲလၢာ်ခဲဆ့ဒီး တၢ်စံၣ်စိၤတဲစိၤတၢ်ကွဲးနာ်က့န့ၣ်ဒီး အဝဲတဘျီတခီၣ် အဝဲပဘၣ်ပာ်သူၣ်ပာ်သး လၢတၢ်ဂ့ၢ်တခါအံၤန့ၣ် ဖးဒိၣ်ယံာ်လီၤ. အဃိဒီး ပယီၤတဲဒီးသ့လီၤလၢပကီၢ်ပူၤလၢနံၣ်ဝဲန့ၣ်ဝဲန့ၣ် ပအိၣ်ပာ်ဖးယံာ်လံန့ၣ်ဒီး ပတၢ်န့ၣ်ဒီး ကွၢ်လံကွၢ်ကးလၢန့ၢ်ပှၤလၢာ်ကၠီ ဟီၣ်ခိၣ်အကစၢ်အစိ အစိကညီ ကညီဖိအတၢ်အိၣ်မူ ဟီၣ်ခိၣ်ကစၢ်အစိ ကညီဖိအတၢ်အိၣ်မူ ကညီဒီကလုာ် ကညီဒီကလုာ်ဒူၣ်တဖၣ်အံၤ အိၣ်ဆူၣ်တ့ၢ်ဝဲတ့ၢ်မးလၢအကထိ အိၣ်ဆူၣ်တ့ၢ်လၢထံကီၢ်တဖၣ်ဒ်အကလုာ်ဒၣ်ဝဲအသိးန့ၣ်လီၤ. ကလုာ်တဖၣ်ကဒဲကဒဲ တဒုးလိာ်ယၤလိာ်အသးဘၣ် သိၣ်ထီၣ်အထံကီၢ်တဖၣ် ဒီးအိၣ်ဝဲဒၣ်တၢ်ဃူတၢ်ဖိးန့ၣ်လီၤ. ဖဲ AD 11 နံၣ်ယါအဖီၣ်န့ၣ် ပယီၤစီၤပၤ အနီရထး ဟဲဒုးန့ၢ် ဒုးကဲထီၣ်ဝဲထံကီၢ်ဖးဒိၣ်တဘျီ ဖဲ AD 15 နံၣ်ယါအဖီၣ်ဒီး တီအူအစီၤပၤ ယဘ့နီၣ်အစိၤတဘျီ AD 18 နံၣ်ယါအဖီၣ် ကိၣ်ဘီၣ်အစီၤပၤ အလောင်းဘုရားအစိၤတဘျီစ့ၢ်ကီးန့ၣ်လီၤ. အစီၤပၤ ပယီၤစီၤပၤလဲၤဒုးန့ၢ်စ့ၢ်ကီး ယိဒယၤ အသး မဏိပူရတဖၣ်န့ၣ်လီၤ. ဟီၣ်ခိၣ်ကစၢ်အစိၤထံကီၢ်ဆံးဖိတဖၣ်ကဲထီၣ်အါမးန့ၣ်လီၤ. ဘၣ်ဆၣ် ပတထံၣ်ဘၣ်လၢကညီဖိတဖၣ်ဒုးတၢ်ယၤတၢ်, ပတထံၣ်ဘၣ်လၢကညီဖိတဖၣ်ဒုးတၢ်ယၤတၢ်ဒီး ထီဒါဟီၣ်ခိၣ်ကစၢ်သနူဘၣ်. အဝဲသ့ၣ်တဖၣ်မ့ၢ်ပှၤလၢအမၤအီၣ်စု ဒီးအိၣ်ဖံးအိၣ်မၤခုဖံးခုဖးမုာ်မုာ်ခုၣ်ခုၣ်န့ၣ်လီၤ. ပမ့ၢ်ပှၤစံၣ်တဲၤဝဲသ့ၣ်ခိၣ်ဆၢအီၤကျး ကညီဖိအဂ့ၢ်အသိးန့ၣ် ပနၢ်ပၢၢ်လၢဟီၣ်ခိၣ်ကစၢ်သနူအစိၤကညီဖိတဖၣ် ဘၣ်တၢ်မၤနၢၤအီၤဒီးဂုာ်န့ၢ်အဟီၣ်ခိၣ်ကပံာ်တဖၣ်န့ၣ်လီၤ. သၢ ပှၤမၤလဲၤအီၣ်ကီၢ်ကညီအစိၤကညီဖိအတၢ်အိၣ်မူ မ့ၢ်စိၤလၢအကဲထီၣ်အသးလၢပှၤမၤလဲၤအီၣ်ကီၢ် မီၢ်အိၣ်ယဲၢ်သနူ လၢထံကီၢ်အဂၤတဖၣ် ဟးဒုးန့ၢ်မၤန့ၢ်ဝဲဒၣ်ပှၤထံပှၤကီၢ်ဒီးဟံးန့ၢ်ပၢဝဲဒၣ် ဆီၣ်တံၢ်မၤနၢၤကညီဖိတဖၣ်လၢမုၢ်ကျိၤဝဲၤကွာ် တၢ်ပၢတၢ်ပြးဒီးဒုးအိၣ်ထီၣ်ဝဲဒၣ် colony အတၢ်ပၢတၢ်ပြးသနူတဖၣ်န့ၣ်လီၤ. လၢပထံပကီၢ်ပူၤဒီးကီၢ်အဲကလံးန့ၣ် ဟဲဒုးန့ၢ်ဝဲသၢဘျီဒီး ဖဲ 1885 နံၣ်န့ၣ် ပထံပကီၢ်အံၤ အဲကလံးပၢက့ၤဝဲန့ၣ်လီၤ. အဲကလံးပၢတၢ်အစိၤအံၤ ဒုးအိၣ်ထီၣ်ဝဲကီၢ်တဘ့ၣ် တဘ့ၣ်ဒီး သနူအဃိ ဟီၣ်ခိၣ်ကစၢ်သနူအဖီလာ်ကလုာ်ဒူၣ်တဖၣ် တဘၣ်လိာ်ဖိးဒ့လိာ်အသးဒီးကဲထီၣ်တၢ်ထီဒုၣ်ဒါလိာ်သးအါမးအဃိ မ့ၢ်ဝဲဒၣ်တၢ်ခွဲးတၢ်ယာ်လၢပှၤမၤလဲၤအီၣ်ကီၢ်တဖၣ်အဂီၢ်န့ၣ်လီၤ. လၢတဂၤတဂၤ လၢတဂၤဒီးတကပၤ ကညီဖိလၢ colony တၢ်ပၢအစိၤ အတၢ်ခွဲးတၢ်ယာ် လၢကမၤလိဘၣ်က့ၤအကျိာ် ဒုးအိၣ်ထီၣ်က့ၤအကၠိအကီၢ်တဖၣ် ကညီဖိတဖၣ်သ့ထီၣ်ဘၣ်ထီၣ်ကဲထီၣ်က့ၤပှၤကူၣ်ဘၣ်ကူၣ်သ့ ပှၤခိၣ်ပှၤနၢ်တဖၣ်န့ၣ်လီၤ. ဒီးဖဲန့ၣ်အစိၤပှၤမၤတၢ်ဖိတဖၣ် ပှၤကူၣ်ဘၣ်ကူၣ်သ့တဖၣ် ပှၤကူလဲၤမၤကၤတၢ်တဖၣ် ပှၤပဒိၣ်ပပှၢ်တဖၣ် အိၣ်ထီၣ်ဝဲဒၣ်လၢပှၤကညီဖိအကျါအါမးန့ၣ်လီၤ. ဆၢကတီၢ်ဖဲန့ၣ် တၢ်အဲၣ်ကလုာ်အသးသဟီၣ်အါထီၣ်အဃိ ဖဲ 1881 နံၣ်န့ၣ် ကညီကလုာ်ခိၣ်နၢ်အဲၣ်ကလုာ်တဖၣ် ဒီးဒုးအိၣ်ထီၣ်ကရၢကရိကဲဒၣ် KNA လၢမ့ၢ်ဝဲဒၣ် Doctor ထံသးပၠး ပှၤတီခိၣ်ရိၣ်မဲမ့ၢ်ဝဲဒၣ် ပဖုထံသးပၠးဒ်ပသ့ၣ်ညါဘၣ်အသိးန့ၣ်လီၤ. တၢ်ဆၢကတီၢ်ဒုးအိၣ်တကဲး ပကဖးဒံး ယပၣ်ဖုၣ်ကိာ်စိၤကညီဖိအတၢ်အိၣ်မူ 1941 နံၣ် ခီဖျိလၢ BRE အတၢ်မၤစၢၤအဃိ ဖဲ ယပၣ်တဖၣ် ဟဲဒုးဒီးပၢန့ၢ်ဘၣ်ဝဲဒၣ်ကီၢ်ပယီၤလၢအဲကလံးအလီၢ် တုၤလၢ 1945 နံၣ်ဒီးအခိၣ်ဒီဘ့ၣ်တၢ်ဒုးခံဘျီတဘျီဝံၤအဆၢကတီၢ်န့ၣ်လီၤ. BRE ပၢတၢ်အဆၢကတီၢ် အဝဲသ့ၣ်တဖၣ် ပာ်ဒ့ၣ်ပာ်ကမၣ်လၢကညီဖိတဖၣ် မ့ၢ်အဲကလံးအတၢ်စုဒုၣ်အစုဒုၣ်စုတီၤ မ့ၢ်ပှၤလၢအမၤစၢၤဆီၣ်ထွဲဒၣ်အဲကလံးအဃိ ဆီၣ်တံၢ်မၤနၢၤကညီဖိတဖၣ်ဒီး မၤသံမၤဝီကညီဖိတဖၣ်အါမးလၢဝ့ၢ်ဖၣ်ပူၣ် လၢဖၣ်ပူၣ် ရွှေစည်သထူ ထံထၣ်စွ့တကပၤ လၢ မြောင်းမြ တကပၤန့ၣ်လီၤ. လၢတၢ်ဂ့ၢ်အံၤအဃိ ကညီခိၣ်နၢ် ကညီခိၣ်နၢ်တီခိၣ်ရိၣ်မဲတၢ်လၢထံထၣ်စွ့တကပၤ မ့ၢ်ဝဲဒၣ် မၤရွှေထူကၠ့ မၤရွှေထူကၠ့ ကီၢ်မုၢ်တြီၢ်တခီမ့ၢ်ဝဲဒၣ် Wilson လၢကီၢ်မုၢ်တြီၢ်တခီမ့ၢ်ဝဲဒၣ် မ့ၢ်ဝဲ လ့တၢၣ် ဝဲခိၣ်နၢ်ကျါဘၣ်ဃုသ့ၣ်ညါန့ၣ် လ့တၢၣ် Wilson စီၤအီၣ်ၡ့ စီၤအီၣ်ၡ့ဒီးစီၤဒံၣ်ဂ့ၤတဖၣ် မ့ၢ်ခိၣ်နၢ်တဖၣ်လၢထီဒါက့ၤဒၣ် BRE န့ၣ်လီၤ. ယပၣ်စိၤအံၤကညီဖိတဖၣ် တၢ်အဲၣ်အပှၤကလုာ်အသးသူၣ်ဆူၣ်ဟီၣ်ထီၣ်ဒီးဆူၣ်ထီၣ်ဝဲ တကးဘၣ်မဲာ်ညါသူၣ်ဆူၣ်သးဂဲၤလၢ တၢ်ဃူတၢ်ဖိး အါထီၣ်ဝဲန့ၣ် ပထံၣ်ဘၣ်န့ၣ်လီၤ. လၢတၢ်ဂ့ၢ်ဒ်အံၤအဃိ BRE ကရၢတဖၣ် မၤဟးဂီၤကွံာ်ဝဲဒၣ်ဒီးဒုးအိၣ်ထီၣ်ဝဲဒၣ် BDA သုးဒီးကညီဖိတဖၣ်နုာ်လီၤအါထီၣ်မး ဒီးမၤသကိးဝဲဒၣ်ဒီး ဖဆဖလ ဒီးဒုးထီဒါဝဲဒၣ် ယပၣ်န့ၣ်လီၤ. ယဲၢ်, တၢ်ဒုးဝံၤကညီဖိတဖၣ်ဘၣ်တၢ်အိၣ်သး, ကညီဖိတဖၣ်အတၢ်အိၣ်သးဒီး KNU ဟဲအိၣ်ထီၣ် တၢ်ဒုးဖးဒိၣ်ခံဘျီတဘျီဝံၤဒီး ထံကီၢ်လၢအမ့ၢ်ဝဲဒၣ် အဲကလံး colony တဖၣ် ပာ်ဖျါထီၣ်အတၢ်ဘၣ်သးလၢတကဟ့ၣ်က့ၤဝဲဒၣ်တၢ်သဘျ့, မ့ၢ်တဟ့ၣ်ဘၣ်ဒီး မ့ၢ်တဟ့ၣ်ဘၣ်ဒီး ကဂဲၤဆၢထၢၣ်ဒုးထီဒါတၢ်အဂ့ၢ်အဃိ အဲကလံးဘၣ်ဖီၣ်ဃာ်ဝဲဒၣ် colony တဖၣ် ဒ်လၢညါအသိး တညီလၢၤဘၣ်ဒီး ကိးထီၣ်ဝဲဒၣ်လၢကဟ့ၣ်က့ၤတၢ်သဘျ့န့ၣ်လီၤ. ဘၣ်ဆၣ် က့ၤဝဲလၢကျဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဒီးတဆၢတဲာ်ဝဲဒံးဘၣ်. ဘၣ်ဆၣ်အကျဲဝဲန့ၣ်န့ၣ်အသိး ကန့ၢ်ဘၣ်က့ၤဝဲဒၣ်တၢ်ခွဲးတၢ်ယာ် လၢမုၢ်ဝဲအတၢ်မၤတကပၤအဂီၢ်န့ၣ်လီၤ. အဃိဖဲ1945 နံၣ် လါယနူၤအါရံၤအပူၤ အဲကလံးလၢအမ့ၢ်ဝဲဒၣ် ကီၢ်အဲကလံးအကိတိာ်ခိၣ်ကျၢၢ် ကွဲးအီၣ်ဆါ ဒီး ဖဆၣ်ဖလၣ်အပဒိၣ်တဖၣ်လၢကလဲၤထံၣ်လိာ်အသးဒီးတၢ်လၢကီၢ်ပယီၤ ကတိၤသကိးလၢကီၢ်ပယီၤတၢ်သဘျ့အဂီၢ်န့ၣ်လီၤ. ဖဲ1947 နံၣ် လါယနူၤအါရံၤ 3 သီတုၤလီၤလၢ 7 သီန့ၣ်န့ၣ် လၢခံကတၢၢ်တၢ်ဃ့ထီၣ်ဒီးတၢ်ကဒိးန့ၢ်က့ၤကီၢ် ကညီကီၢ်အဂီၢ် ကညီကရၢတဖၣ်လၢအမ့ၢ်ဒၣ် KNA, BKNA, KCO, KYO တဖၣ်ပာ်ဖှိၣ်ထီၣ်အသး တဖျၢၣ်ဃီဒီး ဒုးအိၣ်ထီၣ်ဝဲကညီတၢ်ကရၢကရိစၢဖှိၣ်လၢ ကကၢဖှိၣ်က့ၤကညီဖိခဲလၢာ်လၢကနုာ်လီၤ လၢတၢ်ဒုးကညီကီၢ် ဒီးကညီဖိတဖၣ်ကန့ၢ်ဘၣ်က့ၤအတၢ်သဘျ့အဂီၢ်န့ၣ်လီၤ. ကရၢအံၤ ဘၣ်တၢ်ကိးက့ၤအမံၤလၢကညီဒီကလုာ်စၢဖှိၣ်ကရၢ KNU န့ၣ်လီၤ. ဖဲလါဖ့ၤဘြူၤအါရံၤ 12 သီန့ၣ်န့ၣ် အီၣ်ဆၣ်ကိးတၢ်အိၣ်ဖှိၣ်လၢပ့ၣ်လိၣ်ဒီး ကလုာ်ဒူၣ်လၢလဲၤထီၣ်တၢ်အိၣ်ဖှိၣ်တဖၣ်မ့ၢ်ဝဲဒၣ် ယိၤ ကဆ့ၣ်ဆီခိၣ်နၢ်တဖၣ်ဒီး ဖဆၣ်ဖလၣ်ခိၣ်နၢ်တဖၣ်ဒီး ကလုာ်ဒူၣ်အဂၤ ကလုာ်ဒူၣ်တဖၣ်အၢၣ်လီၤသကိးဝဲလၢကမၤသကိးတၢ်ဒီးဖဆၣ်ဖလၣ်ပဒိၣ်န့ၣ်လီၤ. ကီၢ်ပယီၤတၢ်သဘျ့ ကီၢ်ပယီၤမၤန့ၢ်တၢ်သဘျ့ ကန့ၢ်အဂီၢ် ကလုာ်ဒူၣ်ခဲလၢာ်ဒီးထံရူၢ်ကီၢ်သဲးကရၢအါဖုမၤသကိးတၢ်အဃိ 1948 နံၣ် လါယနူၤအါရံၤ 4 သီ ကီၢ်ပယီၤမၤန့ၢ်က့ၤတၢ်သဘျ့န့ၣ်လီၤ. ပ့ၣ်လိၣ်လံာ်ဃံးဃာ်မဲာ်ညါ အီၣ်ဆၣ်အဲကလံးအလံာ်ဃံးဃာ် အူနူအဲကလံးလံာ်ဃံးဃာ် လဲယၤပြံမ့ၣ် လဲယၤပြံမ့ၣ် လံာ်ဃံးဃာ် လံာ်စဲပနီၣ်တဖၣ်အံၤ ပာ်ဃုာ်စ့ၢ်ကီးန့ၣ်လီၤ. ကီၢ်ပယီၤန့ၢ်တၢ်သဘျ့ဝံၤန့ၣ် နုာ်လီၤဝဲဒၣ်ဆူဘီမုၢ်စၢဖှိၣ်ကရၢပူၤနာ်သက့ လၢမုၢ်ကျိၤဝဲၤကွာ်တကပၤန့ၣ် ဘၣ်ဒိးသန့ၤဒံးအသးလၢအဲကလံးအဃိန့ၣ်လီၤ. အဂၤတမံၤန့ၣ်မ့ၢ်လၢဖဆၣ်ဖလၣ်ပဒိၣ်န့ၣ် သူၣ်ထီၣ်ဝဲဒၣ်ကီၢ်စၢဖှိၣ်အယီၤအဘျၣ်ဒီး တဟ့ၣ်တၢ်ခွဲးတၢ်ယာ်လၢကလုာ်ဒူၣ်တဖၣ်ဘၣ်အဃိ တၢ်သဘျ့တယံာ်ဘၣ်ဒီး ထံလီၢ်ကီၢ်ပူၤတၢ်ဒုးတၢ်ယၤဟဲအိၣ်ထီၣ်ဝဲဒၣ်န့ၣ်လီၤ. ကညီတၢ်ပၢၢ်ဆၢကဲထီၣ်အဂ့ၢ် 1948 နံၣ် ကီၢ်ပယီၤမၤန့ၢ်က့ၤတၢ်သဘျ့ဝံၤဒီး ကညီဖိတဖၣ်လၢတၢ်မုၢ်လၢ်က့ၤလၢကအိၣ်ဒီးထံသဘျ့ကီၢ်သဘျ့အဂီၢ်န့ၣ်ဒီး ဃ့ထီၣ်ဝဲဒၣ်န့ၣ်လီၤ. ကညီဖိတဖၣ်မုၢ်လၢ်ဝဲလၢကလုာ် တၢ်ဆီၣ်တံၢ်မၤနၢၤလိာ်အသးကလီၤမၢ်ကွံာ်ဒီး နီၢ်ကစၢ်တၢ်စံၣ်ညီၣ်ပၢလီၤသးကအိၣ်ထီၣ်ဝဲအဂီၢ်န့ၣ် တန့ၢ်ဘၣ်ဘၣ်နာ်သက့ တၢ်တမၤသးဒ်ကညီဖိတဖၣ်ဃ့ထီၣ်ဝဲဒီးန့ၢ်ဝဲဘၣ်န့ၣ်ဘၣ်. ပှၤပၢတၢ်ဖဆၣ်ဖလၣ်တခီ ဃၣ်ဝဲပယီၤ တခီဖီၣ်ဃာ်ဝဲပယီၤကလုာ်ဒူၣ်စိသနူန့ၣ်လီၤ. လၢတၢ်န့ၣ်အဃိ 1948 နံၣ် လါဖ့ၤဘြူၤအါရံၤ 11 သီ ကညီတဖၣ်ပာ်ဖှိၣ်ထီၣ်အသးဒီး ကိးသတြီထီၣ်တၢ်ဂ့ၢ်လွံၢ်ထံၣ် ဒ်အမ့ၢ်ဒၣ်ဟ့ၣ်ကညီကီၢ်တဘျီဃီ, ခံဒုန့ၣ် ဖးထီၣ်အသးလၢပယီၤတဘၣ်ကညီတဘၣ်, သၢ ပတအဲၣ်ဒိးထံလီၢ်ကီၢ်ပူၤတၢ်ဒုးတၢ်ယၤဘၣ်, လွံၢ် ပတအဲၣ်ဒိး ကလုာ်ဒူၣ်ကဒဲကဒဲကဒဲတၢ်သဘံၣ်သဘုၣ်ဘၣ်န့ၣ်လီၤ. တၢ်ဃ့ထီၣ်တဖၣ်အံၤ မ့ၢ်ဝဲဒၣ်တၢ်ခွဲးတၢ်ယာ်လၢပအိၣ်ဖျဲးထီၣ်န့ၢ်ဃုာ်တဖၣ် ပကဒိးန့ၢ်ဘၣ်က့ၤအဂီၢ်, ပဃ့ထီၣ်တၢ်လၢတၢ်မုာ်တၢ်ခုၣ်အကျါဒီးထံရူၢ်ကီၢ်သဲး တၢ်ဂ့ၢ်ကီန့ၣ် ပကဃ့ၢ်လီၤဘှါလီၤလၢ ပကဃ့ၢ်လီၤဘှါလီၤအီၤလၢ တၢ်ဒုးတၢ်ယၤအကျဲဘၣ်. မ့မ့ၢ်တခီ တၢ်ထံၣ်လိာ်စံးကတိၤဃ့ၢ်လီၤသကိးလၢတၢ်မုာ်တၢ်ခုၣ်အကျဲန့ၣ်လီၤ. နာ်သက့ ဖဆၣ်ဖလၣ်ကွၢ်ကပာ်ကွံာ်ဝဲဒၣ်တၢ်ဃ့ထီၣ်တဖၣ်အမဲာ်ညါ တဲဝဲလၢ KNU မ့ၢ်တၢ်ကရၢကရိတဖုလၢတဖိးသဲစးဘၣ်ဒီး စးထီၣ်ဒုး ပပှၤကညီအဃိ လၢပကမၤန့ၢ်က့ၤပတၢ်ခွဲးတၢ်ယာ်အဂီၢ် ကျဲအဂၤတအိၣ်လၢနီတဘိဘၣ်အဃိ လၢခံကတၢၢ်ဖဲ 1949 နံၣ် လါယနူၤအါရံၤ 31 သီန့ၣ် KNU စးထီၣ်က့ၤဝဲဒၣ်တၢ်ပၢၢ်ဆၢ ကညီဖိတဖၣ်န့ၣ် ပၢၢ်ဆၢထီၣ်ဟံးထီၣ်က့ၤတၢ်စုကဝဲၤဒီး ဒုးဆၢဝဲဒၣ်သတးဒီး ကညီတၢ်ပၢၢ်ဆၢန့ၣ် စးထီၣ်ဝဲဒၣ် ဆူၣ်မဲာ်ကဲမဲာ် လၢ တၢ်ကမၤန့ၢ်က့ၤတၢ်သဘျ့အဂီၢ်န့ၣ်လီၤ. အဝဲပကဖးအီၤစၢၤတုၤဖဲန့ၣ် ပဘၣ်တဲဒ်တၢ်သံကွၢ်ဝဲဒၣ်တဘျုးထံၣ်ဒံး အဃိန့ၣ်ဒီး အဝဲအံၤပဒုးသ့ၣ်နီၣ်လိာ်က့ၤသး တချုးလၢပလဲၤဝဲဒၣ်လၢတၢ်တဲသကိး တၢ်နီၢ်နီၢ်န့ၣ်ဒီး မ့ၢ်ကန့ၣ်ဒီး ပကွၢ်တၢ်စံၣ်တဲစိၤကညီဖိတၢ်ပၢၢ်ဆၢစးထီၣ်န့ၣ် မ့ၢ်ဒၣ်ထံသဘျ့ကီၢ်သဘျ့န့ၣ်လီၤ. ဒီးကညီဖိတၢ်ထံသဘျ့ကီၢ်သဘျ့ဝဲန့ၣ်န့ၣ်ဒီး ပယီၤန့ၣ် လ့ၤတက့ၤတဟ့ၣ်အီၤဘၣ်. ဒီးပတထံၣ်ဘၣ်လၢကညီဖိတဖၣ်လဲၤဆူထံဂုၤကီၢ်ဂၤဒီး ကတိၤဘၣ်ဃးဒီးထံသဘျ့ကီၢ်သဘျ့ဝဲလၢပှၤဂုၤပှၤဂၤနၢ်ဟူတအိၣ်ဘၣ်. မ့ၢ်ဒၣ်လဲၤဃ့လိာ် ပှၤတဲဝဲဒၣ်လၢပပှၤကညီဖိဒီးလဲၤဃ့ထံဃ့ကီၢ်ဖးယံာ်လံတန့ၢ်ဘၣ်ဘၣ်. ပထံၣ်ဘၣ်လၢတၢ်စိၤတဲစိၤမ့ၢ်ဒၣ်တဲသကိးဒီးကီၢ်ပယီၤဖဆၣ်ဖလၣ်ပဒိၣ်သ့ၣ်တဖၣ်န့ၣ်လီၤ, လဲၤဒၣ်ပယီၤသ့ၣ်တဖၣ်န့ၣ်လီၤ. ကလဲၤဒီးဆူထံဂုၤကီၢ်ဂၤလၢယိၤမ့ၢ်ဂ့ၤ ချံလွံၢ်ဂၤမ့ၢ်ဒီး ကတိၤသကိးတၢ်ဒီးက တီထီၣ်ဝဲဒၣ်ကပာ်ဖျါထီၣ်ထံသဘျ့ကီၢ်သဘျ့ဒီးကဂဲၤလိာ်ဝဲလၢကၠီၣ်နီၢ်ခိၣ်န့ၣ် တအိၣ်ဘၣ် တအိၣ်နီတဘျီဘၣ်. ဒီးပမ့ၢ်ကွၢ်တၢ်စံၣ်စိၤတဲစိၤလၢအဖုၣ်ကိာ်လၢကီၢ်ခိၣ်စီၤဘးအူကၠံဒၣ်ဝဲတချုးအသံန့ၣ်ဒီး အတၢ်ရဲၣ်တၢ်ကျဲၤန့ၣ်မ့ၢ်ဝဲဒၣ်တၢ်ဒ်န့ၣ်သ့ၣ်တဖၣ်လၢကမၤဝဲဒၣ်န့ၣ်လီၤ. ဘၣ်ဆၣ်ဒီးခီဖျိသံကွံာ်အဃိ တၢ်ခဲလၢာ်ကဆ့ၣ်နီၤလီၤကဒုလီၤကယီၤဒီးလီၤဘှံးကွံာ်ဝဲဒၣ်တုၤလၢမုၢ်မဆါတနံၤညါန့ၣ်လီၤ. 1948 လၢပမၤလိမုၢ်ကွံာ်န့ၣ်န့ၣ် ကညီဖိတဖၣ် ကိးသတြီလၢကန့ၢ်က့ၤထံသဘျ့ကီၢ်သဘျ့ လါယနူၤအါရံၤ 5 သီ တၢ်ပာ်ဖျါအသးဒိၣ်ဒိၣ်မုၢ်မုၢ်ဒီး တၢ်ဘိးဘၣ်ရၤလီၤက့ၤဝဲဒၣ်လၢတၢ်သဘျ့ လၢကညီဖိအဂီၢ်လီၤလီၤဆီဆီတနံၤန့ၣ်လီၤ. ပမ့ၢ်ဘၣ်ကွၢ်က့ၤဒ်မ့ၢ်ဒ်သိးပတဲတ့ၢ်လၢထါအသိးန့ၣ်လီၤ. တမ့ၢ်လၢတၢ်ရဲၣ်တၢ်ကျဲၤ လၢပှၤကညီဖိန့ၣ်ဒီး မၤန့ၢ်တၢ်သဘျ့မုၢ်နံၤဒံးဘၣ်. 1948 လါယနူၤအါရံၤ 4 သီန့ၣ်ဒီး မ့ၢ်ဒၣ်ကီၢ်ပယီၤန့ၢ်က့ၤတၢ်သဘျ့ အဃိန့ၣ်ဒီး ကညီဖိတတူၢ်လိာ်ဘၣ်အဃိဒီး အမဲာ်ညါတနံၤဒီး ကညီဖိမၤဒၣ်ဝဲအတၢ်န့ၣ်လီၤ. ဒီးယဆိကမိၣ်လၢပှၤကရၤလီၤလံာ်လၤရီၤလဲၣ်ဒီးကမၤဝဲဒၣ်လီၤတံၢ်လီၤဆဲးဒီးတၢ်ရဲၣ်တၢ်ကျဲၤန့ၣ် အတအိၣ်ဘၣ် အဝဲန့ၣ်လီၤတံၢ်န့ၣ်လီၤ. အဃိန့ၣ်ဒီးတၢ်တနံၤအဂီၢ်န့ၣ် နကရဲၣ်ကသဲကတီၤတၢ်မနုၤလဲၣ် နဆိကမိၣ်စ့ၢ်ကီး. အဃိန့ၣ်ဒီး ပှၤကညီဖိဒီးပဘၣ်သ့ၣ်ညါ အဃိဒီးလၢ 2026 ဝဲအံၤန့ၣ်ဒီး ဘၣ်တၢ်မၤဂၢၢ်မၤကျၢၤထီၣ်က့ၤ တၢ်ရဲၣ်တၢ်ကျဲၤလၢကညီဖိကးထီၣ်ဝဲသ့ၣ်တဖၣ်အံၤန့ၣ် ဘၣ်တၢ်မၤဂ့ၤထီၣ်က့ၤ မ့မ့ၢ်လၢဟံၣ်န့ၣ်ဒီး လၢပစိၤ KNU လၢညါတကလုာ်လၢကးထီၣ်တၢ်ပၢဆှၢကီၢ်ထံးန့ၣ် သူၣ်လီၤပာ်ဝဲဒီးဟံၣ်ခဲန့ၣ် အိၣ်ဒၣ်ပတီၢ်ထီၣ်က့ၤဝဲဒၣ်အဒုၣ်အဒါဒီး ပကမၤထီၣ်က့ၤဝဲဒၣ်အခိၣ်မ့ၢ်ဂ့ၤ ဒီးတမ့ၢ်တၢ်လၢတၢ်ပှဲၤဒံးဘၣ် ကဘၣ်ဂဲၤလိာ်ဝဲဒၣ်အါမးန့ၣ်န့ၣ်လီၤ. အဃိဒီးပအဲၣ်ဒိးဃ့ကညးမိၢ်ပၢ်ခိၣ်နၢ်သးသမါထံဖိသကိးဖိလၢအိၣ်လၢကီၢ်သူလ့ၤပူၤခဲလၢာ်ခဲဆ့ တၢ်သံကွၢ်လၢပသုဟဲသံကွၢ်ပှၤလၢ သုကလီကီဝဲဒၣ်ကီၢ်သူလ့ၤ သုအိၣ်ဒီးခံဂၤသၢဂၤန့ၣ် သုကလီကီကီၢ်သူလ့ၤဒ်လဲၣ်. ဒီးယဆိကမိၣ်သးပှၤလၢအသံကွၢ်တၢ်သ့ၣ်တဖၣ်အံၤဒီး တမ့ၢ်ပှၤလၢအကွၢ်က့ၤတၢ်စံၣ်စိၤတဲစိၤ ဒီးမၤလိဝဲဒၣ်တၢ်စံၣ်စိၤတဲစိၤ မ့တမ့ၢ်ဟီဒီး ကမ့ၢ်ဒၣ်ပှၤတဖုလၢပှၤမၢအီၤဒီး ပှၤဆီၣ်တံၢ်မၤနၢၤအီၤတုၤဒၣ်လဲာ်လၢအသုတသ့ၣ်ညါဒၣ်တၢ်မ့ၢ်တၢ်တီတဂ့ၤအဂီၢ်န့ၣ်ဒီး ကတိၤထီၣ်တၢ်ဒီးသံကွၢ်တၢ်န့ၣ်လီၤ. ဒ်သိးလၢသုဟဲသံကွၢ်လၢ comment ပူၤဒုးအိၣ်မး သုအိၣ်ခံဂၤသၢဂၤအဃိန့ၣ်ဒီး သုကမၤန့ၢ် သုလီကီထံသဘျ့ကီၢ်လွံၢ် သုကမၤဒ်လဲၣ်. ပပှၤကလုာ်အိၣ်လၢပလီၢ်ခံအါအါဂီၢ်ဂီၢ်လၢတၢ်တထံၣ်အီၤဘၣ်န့ၣ်လီၤ. ယဟ့ၣ်အဒိမုၢ်ကိၣ်န့ၣ်လီၤ. ထံဖိတလီကၠီန့ၣ်ဒီး နလဲၤကၠိနလဲၤပာ်လၢပီၣ်လဲၣ်ကပၤန့ၣ်ဒီး ပှၤတထံၣ်ထံဖိတလီကၠီန့ၣ်နီတဂၤဘၣ်. ပှၤထံၣ်ထဲပီၣ်လဲၣ်န့ၣ်လီၤ. ဒီးဖုၣ်ဃဲကီၢ်ချၢအတၢ်မၤလၢမုၢ်မဆါတနံၤညါန့ၣ်ဒီး ပှၤတထံၣ်ထံဖိတလီကၠီန့ၣ် ပှၤထံၣ်ဒၣ်ပီၣ်လဲၣ်သ့ၣ်တဖၣ်န့ၣ်လီၤ. အဒီးဘၣ်စတၢ်တဲအီၤလၢ ပတၢ်တဲအီၤအါတက့ၢ်ဝဲဒၣ်လၢ ပအိၣ်ခံဂၤသၢဂၤ ပပှၤသုးမုၢ်သံၣ်ဘိတအိၣ်ဘၣ်, ပပှၤထံဖိကီၢ်ဖိတအိၣ်ဘၣ်, ပတဟီၣ်ခိၣ်ကပံာ်တၢ်လီၢ်တၢ်ကျဲတအိၣ်ဘၣ်, ပထံၣ်ဘၣ်လၢတၢ်တဲဝဲဒၣ်အါမးန့ၣ်လီၤ. နာ်က့ပမ့ၢ်ဘၣ်ကွၢ်က့ၤနီၢ်နီၢ်န့ၣ်ဒီး ထံဖိတလီကၠီတလီကၠီသ့ၣ်တဖၣ် လၢကဲထီၣ်ပီၣ်လဲၣ်န့ၣ် ပှၤတသ့ၣ်ညါဝဲလၢအမ့ၢ်ထံဖိသ့ၣ်တဖၣ်အံၤဘၣ်. အဃိဒီးပနာ်သပှၢ်တၢ် ဖိၣ်ဃဲကီၢ်ချၢလၢအမၤတၢ်ဝဲန့ၣ် မၤဝဲအိၣ်လၢတၢ်စံၣ်စိၤတဲစိၤအပူၤ ဒီးတၢ်မ့ၢ်တၢ်တီလၢအိၣ်ကွဲးအသးန့ၣ်လီၤ. အဃိဒီးယနာ်သပှၢ်ကတၢၢ်လၢတၢ်သဘျ့မုၢ်နံၤလၢတၢ်ဟဲက့ၤမၤထီၣ်က့ၤအီၤလၢမုၢ်မဆါတနံၤမ့ၢ်ဒၣ်ထံဖိတလီကၠီဝဲန့ၣ်လီၤ. အဃိနၤနကဲထံဖိ ယၤယကဲထံဖိတလီကၠီအဃိန့ၣ်ဒီး ကဲထီၣ်ဝဲဒၣ်ပီၣ်လဲၣ်န့ၣ်လီၤ. တၢ်သဘျ့ ကီၢ်သူလ့ၤဒီတဘ့ၣ်ဝဲန့ၣ်ဒီး တဘၣ်တဲလၢတမ့ၢ်ပှၤကီၢ်သူလ့ၤဖိတၢ်တဂ့ၤ, တဘၣ်တဲလၢမ့ၢ်ပှၤကညီတၢ်တဂ့ၤ, တမ့ၢ်ဘၣ်တဲလၢ အမ့ၢ် နတဲလၢပှၤအတမ့ၢ်ဝဲဒၣ် ပှၤလၢအလီၢ်ကီထံသဘျ့ကီၢ်သဘျ့အတၢ်န့ၣ် ဝံသးစူၤတဲတဂ့ၤ, လီၤမဲာ်ဆှးတၢ်ဒိၣ်မး. အဃိန့ၣ်ဒီးပပှၤကလုာ်ကညီဖိသ့ၣ်တဖၣ် သုကသ့ၣ်ညါသုလုၢ်သုပှ့ၤ တၢ်လၢပမၤကိးမံၤဒဲးတမ့ၢ်လၢပှၤတၢ်ကရၢကရိတဂၤအဂီၢ်ဘၣ်. ပမၤဒၣ်ထံကီၢ်အဂီၢ်အဃိန့ၣ်ဒီး ကီၢ်ကသူလ့ၤဒီတဘ့ၣ်ကၢ်ထီၣ်လၢ အိၣ်လၢမုၢ်ထီၣ်တုၤလၢမုၢ်နုာ်ကလံၤထံးကလံၤစိးန့ၣ်ဒီး ပှၤကညီလၢအိၣ်လၢကီၢ်သူလ့ၤကိးနီၢ်ဂၤဒဲး ဖိၣ်ဃဲကီၢ်ချၢမၤတၢ်မ့ၢ်သုတၢ်န့ၣ်လီၤ. ဒ်သိးသုဟီၣ်ခိၣ်ကပံာ်လၢသုပၢဘၣ်န့ၣ်ဒီး အကအိၣ်ဒီးတၢ်တီတၢ်တြၢ် ဒီးကကဲထီၣ်တၢ်ဘျုးတၢ်ဖှိၣ်လၢသုကၠိအဂီၢ် ဒီးပှၤလၢသုခိၣ်သုဃၢၤအဂီၢ်ဒီး ပှၤလၢကၠိကဲသ့ၣ်တဖၣ်အဂီၢ်န့ၣ်ဒီး ဖိၣ်ဃဲကီၢ်ချၢပဒိၣ်ဂဲၤလိာ်ဝဲဒၣ်န့ၣ်လီၤ. ဘၣ်မနုၤပထံၣ်ဘၣ်က့ၤတၢ်အိၣ်မူအနံၣ်တဘျုးဆံလါတဘျုးကယၤလၢပဒိၣ်ထီၣ်ဒီးပကွၢ်ခိၣ်နၢ်တၢ်ဖံးတၢ်မၤန့ၣ်ဒီး ဂ့ၤဒိၣ်မး နာ်က့ဒီးတမ့ၢ်တၢ်လၢတၢ်ပှဲၤဘၣ်, ဒီးတမ့ၢ်တၢ်လၢအဘၣ်ဘၣ်, လၢပစိၤပဆၢကတီၢ်ခဲအံၤဘၣ်. မ့မ့ၢ်ပပူၤကွံာ်ဒ်ကမ့ၢ်တၢ်လၢအဘၣ်, ဘၣ်မနုၤလဲၣ် ပတသ့ၣ်ညါတၢ်မ့ၢ်တၢ်တီဘၣ် ဒီးတၢ်အိၣ်သးဒ်လဲၣ် ပတသ့ၣ်ညါဘၣ်. နာ်က့ဒီးပကွၢ်လၢတၢ်ဖံးတၢ်မၤလၢအမၤလၢမုၢ်ဆါတနံၤညါလၢ တၢ်အိၣ်သးလၢကဟဲဆူညါတမ့ၢ်တၢ်လၢအဘၣ်လၢၤဘၣ်အဃိန့ၣ်ဒီး ဖိၣ်ဃဲကီၢ်ချၢပဒိၣ်ဂဲၤဆၢထၢၣ်ဒီးဟံးန့ၢ်တၢ်ခွဲးတၢ်ယာ်ဝဲဒီးပာ်ဖျါလိာ်သးန့ၣ်လီၤ. တၢ်မ့ၢ်တၢ်တီဒီး ပှၤကဘၣ်ဘူၣ်တၢ်တဂၤ ဒီးတၢ်မ့ၢ်တၢ်တီဒီး ပကဘၣ်ဂဲၤဆၢထၢၣ်န့ၣ်လီၤ. ဒီးတၢ်မ့ၢ်တၢ်တီအဝဲမး ပမၤမ့ၢ်တဘူၣ် ပမ့ၢ်ပျံၤတၢ်န့ၣ်ဒီး တၢ်တဘၣ်သ့ၣ်တဖၣ်န့ၣ်ဒီး ပကလဲၤမၤဒ်လဲၣ်. 1948 လါယနူၤအါရံၤ, 1948 လါယနူၤအါရံၤ 5 သီလၢတၢ်မ့ၢ်ဒၣ်မ့ၢ်တၢ်မ့ၢ်တၢ်တီကညီဖိအတၢ်မိၣ်န့ၢ်သးလီနီၢ်နီၢ်ခဲအံၤန့ၣ် ပကမၤဝဲဒၣ်ဖဲဝ့ၢ်စ့ၣ်ဖီပူၤ. အဃိန့ၣ်ဒီး ပကွဲမုာ်ပှၤကိးနီၢ်ဂၤဒဲး အဝဲမ့ၢ်တၢ်မ့ၢ်တၢ်တီအတၢ်ဖံးတၢ်မၤလၢပလီၢ်ကီထံသဘျ့ကီၢ်သဘျ့န့ၣ်လီၤ. ဒီးတၢ်ဝဲပမ့ၢ်ပျံၤ ပမ့ၢ်မဲာ်ဆှး ပမ့ၢ်တဘူၣ်ဒီး ပပာ်ဖျါမ့ၢ်တဘူၣ်န့ၣ်လီၤ. ပကဆီၣ်ထွဲဒၣ်တၢ်တမ့ၢ်တတီသ့ၣ် ပကမၤတၢ်တမ့ၢ်တတီအတၢ်မၤတုၤလၢပခိၣ် ခိၣ်လီၤဆှိပအီၣ်တချုးအီတသ့ ပအီၣ်တအိၣ်ဘၣ်န့ၣ်ဒီးမ့ၢ် ပကမၤဒ်လဲၣ်. အဃိဒီးပဃ့ကညးခိၣ်နၢ်ပှၤသရၣ်သမါကိးနီၢ်ဂၤဒဲး တၢ်မ့ၢ်တၢ်တီလၢအမ့ၢ်ဒၣ်ကီၢ်သူလ့ၤထံသဘျ့ကီၢ်သဘျ့ဝဲန့ၣ်ဒီး ပကဂဲၤဆၢထၢၣ်သကိး ပာ်ဖျါလီၤပတၢ်သူၣ်ဒူသးဒူဒီး ပကမၤဖျါထီၣ်က့ၤလၢပစိၤပဆၢကတီၢ်ဝဲန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်အတၢ်ဃ့ကညးဘၣ်သုဝဲကိးနီၢ်ဂၤဒဲးန့ၣ်လီၤ. ဒီးအဝဲအံၤဘၣ်ဃးဒီးထံဖိတလီကၠီဖိ လၢသုအိၣ်ခံဂၤသၢဂၤလီၤ သုကလဲၤပၢထံပၢကီၢ် သုကလီကီထံသဘျ့ကီၢ်သဘျ့လဲၣ်န့ၣ်မ့ၢ်ဒၣ် ပဟ့ၣ်ဝဲဒၣ်တၢ်စံးဆၢန့ၣ်ဒီး ထံဖိတလီကၠီဖိလၢအကဲထီၣ်ပီၣ်လဲၣ်န့ၣ်မ့ၢ် သုထံၣ်ဘၣ်တဘျီဘျီဧါ ဒီးသုနၢ်ဟူဘၣ်တဘျီဘျီဧါ. အဝဲန့ၣ်မ့ၢ်ဒၣ်ပတၢ်စံးဆၢလၢပအဲၣ်ဒိး ပတအဲၣ်ဒိးတဲထီထီဘၣ် ပဟ့ၣ်သုထဲန့ၣ်ဒီး သုကစၢ်ဒၣ်ဝဲသုကဆိကမိၣ်ဒီးမၤပှဲၤက့ၤန့ၣ်တက့ၢ်. ခံထံၣ်တထံၣ်ဟီန့ၣ်ဒီး မ့ၢ်ဒၣ်လၢ ပမ့ၢ်ဒံးကျဲလီၤ independent တၢ်မ့ၢ်လီၤန့ၣ်ဒီးမ့ၢ် ပပှၤကလုာ်ကအိၣ်မုာ်အိၣ်ခုၣ်ဘၣ်ညီဧါ. အဝဲတၢ်သံကွၢ်န့ၣ်ဟဲအိၣ် သုသးမၤန့ၢ်ပှၤတၢ်သဘျ့န့ၣ် ပပှၤကလုာ်ကအိၣ်မုာ်အိၣ်ခုၣ်ဘၣ် ယကခိးကွၢ်စၢ်ပှၤတဘျီ သုတၢ်သဘျ့မ့ၢ်ဝံၤအလီၢ်ခံန့ၣ်ဒီးမ့ၢ် ပပှၤကညီဖိကီၢ်သူလ့ၤဖိန့ၣ် ကအိၣ်မုာ်အိၣ်ခုၣ်ဘၣ်. ပယီၤတဟဲခးလၢၤဘၣ် တလိၣ်ပဘၣ်ဒုးလၢတၢ်ဘၣ်ဟီ, အဝဲဒၣ်ပကခိးကွၢ်စၢ်ပှၤတထံၣ်, အဝဲန့ၣ်တၢ်သံကွၢ်န့ၣ်ဟဲအိၣ်ဒီးပှၤအါဂၤ comment ဝဲန့ၣ် ဖျါထီၣ်ဝဲဒၣ်ဒ်န့ၣ်, ဒီးအဝဲယအဲၣ်ဒိးတဲဒ်န့ၣ်လီၤ. ယတအဲၣ်ဒိးစံးဆၢအါအါထီထီဘၣ်, လၢတၢ်ဆၢကတီၢ်, ပကတဲအီၤလၢပှၤကိးနီၢ်ဂၤဒဲးနၢ်ပၢၢ်အီၤညီ ပှၤကိးနီၢ်ဂၤဒဲးထံၣ်အီၤညီန့ၣ်လီၤ. မဟါဒီးယတဲဒိတဲတဲာ်အီၤတစဲးလံ. တၢ်လၢကီၢ်သူလ့ၤတၢ်သဘျ့ ထံသဘျ့ကီၢ်သဘျ့အတၢ်လဲၤကျဲန့ၣ်ဒီး မ့ၢ်ဒၣ်ဒ်သိးပှၤသူၣ်အီၤတၢ် ပှၤဖျးအီၤတၢ် ပှၤမၤဝဲန့ၣ်လီၤ. နလဲၤဟံးဒီးဘုချံဒီး နလဲၤသူၣ်လီၤတနံၤညါအံၤဒီး ခဲမုၢ်ဆ့ၣ်နထုးလီၤ target လၢနကလဲၤကူးအီၤန့ၣ် အကဲထီၣ်သ့ဧါ. အဝဲန့ၣ်တၢ်သံကွၢ်လၢပှၤလၢသံကွၢ်ယၤသ့ၣ်တဖၣ်အဂီၢ်, ဒီးသံကွၢ်လီၤသကိးပသး နလဲၤသူၣ်လီၤဘုတနံၤညါအံၤ နဟံးဒီး target ဒီး မုၢ်ဆ့ၣ်ဒီး နလဲၤကူးမ့ၢ်န့ၢ်အီၤ ကီၢ်သူလ့ၤတၢ်သဘျ့ဘၣ် နာ်က့ ပရၤလီၤတနံၤညါ ခဲမုၢ်ဆ့ၣ် ပပှၤကလုာ်အိၣ်မုာ်ခုၣ်ဘၣ်သ့လီၤ. နာ်က့ဒီးနသူၣ်လီၤဘု နကူးအီၤမ့ၢ်တသ့ဘၣ်န့ၣ်ဒုး ခဲမုၢ်ဆ့ၣ်ဒီးနကူးမ့ၢ်တသ့ဘၣ်န့ၣ်ဒုး ကီၢ်သူလ့ၤတၢ်သဘျ့စ့ၢ်ကီးဒ်န့ၣ်န့ၣ်လီၤ. နကဘၣ်ဂဲၤလိာ်အီၤ, တုၤလၢနဘိးဘၣ်ရၤလီၤဘျီန့ၣ် နကဘၣ်ဂဲၤလိာ်အီၤဒ်သိးလၢ အနီၢ်ကပျီဝဲဒၣ် ဒီးကအီဘၣ်ထံကအီဘၣ်နိ ဒီးတၢ်ဃူတၢ်ဃာ်သုတအီၣ်တဂ့ၤအဂီၢ်, ဒီးကမဲထီၣ်ဖီထီၣ်သးထီၣ် ဒ်သိးကဲအိၣ်ဘၣ်တုၤလၢကပၢၤပူၤအဂီၢ်န့ၣ် ပဘၣ်ကတီၤတၢ်န့ၣ်လီၤ. ပှၤမၤစံၣ်ဖိဘၣ်ကတီၤန့ၣ် ကီၢ်သူလ့ၤတၢ်သဘျ့စ့ၢ်ကီးဒ်န့ၣ်လီၤ. တမ့ၢ်လၢနရၤလီၤတၢ်ဒီးပှၤကပာ်ပနီၣ်နၤ ဒီးထံသဘျ့ကီၢ်သဘျ့ကန့ၢ်တမ့ၢ်ဘၣ်. နာ်သက့န့ၣ်ဒီး မုၢ်တနံၤနရၤလီၤတၢ်သဘျ့န့ၣ်ဒီး မ့ၢ်ဝဲဒၣ်မုၢ်တနံၤလၢ နအိၣ်ဝဲဒၣ်လၢကီၢ်သူလ့ၤန့ၣ်လီၤ. ဘၣ်ဆၣ်ဒီးတၢ်သဘျ့ဒီးတၢ်မ့ၢ်တၢ်တီနီၢ်နီၢ် တဒိၣ်တုာ်ခိၣ်ပှဲၤအိၣ်ဝဲတသ့ဒံးဘၣ်လၢကီၢ်ပူၤပဘၣ်ဂဲၤလိာ်အီၤန့ၣ်လီၤ. မ့ၢ်ဒၣ်တၢ်တမံၤန့ၣ်လၢပမၤဖျါထီၣ် ပှၤတကလုာ်လီၢ်ကီဝဲဒၣ်ကီၢ်သူလ့ၤ အဲၣ်ဒိးအိၣ်ဝဲဒၣ်ဒီးထံသဘျ့ကီၢ်သဘျ့အိၣ်ဒံး အဲၣ်ဒိးအိၣ်ဝဲဒၣ်ဒ်ပှၤတကလုာ်အသိးန့ၣ်လီၤ. မ့မ့ၢ်လၢ KNU မၤလၢမုၢ်မဆါတနံၤညါ တမ့ၢ်တၢ်မၤသ့ၣ်တဖၣ်န့ၣ်ဘၣ်. မ့ၢ်ဝဲဒၣ်လၢတၢ်ကလဲၤဃုာ်အီၣ်ဃုာ် ဒီးကကဲထီၣ်ဝဲဒၣ်ကီၢ်ပယီၤတဘ့ၣ်ဃီဒီး ကဖံးသကိးမၤသကိး ကအိၣ်ဃူအိၣ်ဖိးဒီးလဲၤထီၣ်လဲၤထီမုာ်မုာ်ခုၣ်ခုၣ်လၢကလုာ်ဒူၣ်ခဲလၢာ်ခဲဆ့အဂီၢ်န့ၣ် မ့ၢ်စ့ၢ်ကီး KNU အတၢ်ဆိကမိၣ်ဒီး KNU အတၢ်မံမီၢ်တခါလၢဂဲၤလိာ်ဝဲဒၣ်န့ၣ်လီၤ. ဒီးတၢ်ဝဲအံၤတဘၣ်လိာ်အသးဒီး ပပှၤကညီဖိပဝံမီၢ်မီၢ် ဒီးပပှၤသူၣ်က့သးပှၢ်လၢပျၢၤသ့ၣ်တဖၣ် အတၢ်ဟ့ၣ်သါန့ၢ်ပှၤဘၣ်. ဒီးအတတၢ်လိာ်အသးဒီးပသုးမုၢ်သံၣ်ဘိလၢဘၣ်လုၢ်တၢ်သးသမူသ့ၣ်တဖၣ်ဘၣ်. အဃိန့ၣ်ဒီး လၢကီၢ်သူလ့ၤကန့ၢ်က့ၤအဂီၢ်, လၢပရၤလီၤတၢ်သဘျ့အန့ၢ်က့ၤအဂီၢ်, လၢပရၤလီၤတၢ်သဘျ့အဃိဒီး ပရၤလီၤဝဲဒၣ်ထံသဘျ့ကီၢ်သဘျ့အဃိဒီး တၢ်မုာ်တၢ်ခုၣ်အိၣ်ဒီးက့ၤလၢကီၢ်သူလ့ၤအပူၤအဂီၢ်န့ၣ် အကဲထီၣ်သးတသ့ဘၣ်. ပကဘၣ်ဂဲၤလိာ်ဒ်ဝဲဒၣ်န့ၣ်လီၤ. တၢ်ဒုးတၢ်ယၤအိၣ်ဒ်ဝဲဒၣ်န့ၣ်လီၤ. နာ်က့တမံၤဟီန့ၣ်ဒီး ခီဖျိလၢ မ့ၢ်ဝဲဒၣ်ကီၢ်သူလ့ၤ မ့ၢ်ဒၣ်ကီၢ်သူလ့ၤအတၢ်ဒုးတၢ်ယၤ တမ့ၢ်လၢကလုာ်ဒူၣ်ဖိအတၢ်ဒုးတၢ်ယၤဘၣ်. အဃိဒီး ပဃ့ကညးက့ၤခိၣ်နၢ်မိၢ်ပၢ်သရၣ်သမါလၢအိၣ်လၢဟီၣ်ခိၣ်ဒီတဖျၢၣ်တဖၣ် သးဆံးတဂ့ၤ မၤလိန့ၢ်တၢ် လၢထံဂုၤကီၢ်ဂၤသ့ၣ်တဖၣ် မၤဝဲဒီးအဝဲဒၣ်ပှၤလၢအိၣ်ဒီး တၢ်ဆၢကတီၢ်သ့ၣ်တဖၣ်လၢ ကဟဲဝဲဒၣ်ဆူကီၢ်သူလ့ၤ တၢ်ဘိးဘၣ်ရၤလီၤတၢ်သဘျ့အမုၢ်နံၤ တၢ်မၤဖျါထီၣ်က့ၤကီၢ်သူလ့ၤတၢ်သဘျ့အမုၢ်နံၤန့ၣ်န့ၣ် ပအိၣ်ကတဲာ်ကတီၤသး ထံကီၢ်တဘျုးဘ့ၣ်လၢအဂဲၤလိာ်က့ၤဝဲဒၣ်လၢထံသဘျ့ကီၢ်သဘျ့မၤန့ၢ်က့ၤဝဲဒ်လဲၣ် ဒီးဘၣ်ဂဲၤလိာ်ဝဲဒ်လဲၣ်, ရၤလီၤတၢ်သဘျ့ဝံၤအလီၢ်ခံဒီးမၤဝဲဒ်လဲၣ်, တုၤမုၢ်မဆါတနံၤညါအံၤဒီးမၤဝဲဒ်လဲၣ် အီၣ်ဝဲဒ်လဲၣ်န့ၣ်ဒီး ပဟ့ၣ်ဝဲဒၣ် ပကဟ့ၣ်ပျးန့ၢ်သုတၢ်သ့ၣ်ညါနၢ်ပၢၢ်ဖဲန့ၣ်, ဒီးပကတဲသကိးဖဲန့ၣ် တၢ်ဆၢကတီၢ်လၢအမ့ၢ်ဝဲဒၣ်လါ January 5 သီ 2026 လၢအမ့ၢ်ဒၣ်ဝ့ၢ်စ့ၣ်ဖီပူၤ, အဝဲန့ၣ်မ့ၢ်ဝဲဒၣ် တၢ်ဘိးဘၣ်သ့ၣ်ညါဒီးတကွဲမုာ်က့ၤသုဝဲတကတီၢ်ဃီန့ၣ်လီၤ. အဝဲအံၤမ့ၢ်တၢ်တခါလၢအရ့ဒိၣ်လၢနၤယၤပဝဲကညီဖိကိးနီၢ်ဂၤဒဲးပဘၣ်သ့ၣ်ညါန့ၣ်လီၤ. ဒီးပှၤတနီၤနီၤတဲဝဲဒၣ် နရၤတၢ်ပၢၢ်ဆၢ, နရၤထံသဘျ့ကီၢ်သဘျ့မုၢ်နံၤ နကမၤလၤကပီၤဒံးတၢ်ပၢၢ်ဆၢမုၢ်နံၤဒံးဧါ. မ့မ့ၢ်လၢကီၢ်သူလ့ၤနီၢ်နီၢ်လၢအလီၢ်ကီဝဲဒၣ်ထံသဘျ့ကီၢ်သဘျ့သ့ၣ်တဖၣ်ဒုဒီး ပတမၤလၤကပီၤလၢတၢ်ပၢၢ်ဆၢမုၢ်နံၤလၢၤဘၣ်. နာ်က့ဒီး ပကအိၣ်ဝဲဒၣ်ဒီးတၢ်သ့ၣ်နီၣ်က့ၤ ပှၤဒူပှၤဃိၤသ့ၣ်တဖၣ်, ပှၤလၢအလုၢ်လီၤသးသမူသ့ၣ်တဖၣ်, ပှၤလၢအမၤတၢ်ထံကီၢ်ပှၤကလုာ်လၢအမ့ၢ်ဝဲဒၣ်သုးမုၢ်သံၣ်ဘိ မ့ၢ်လၢကျဲကိးကပၤဒဲးလၢအ serve ဝဲဒၣ် nation, ပှၤလၢအလုၢ်လီၤသးသမူလၢကီၢ်သူလ့ၤအဂီၢ်သ့ၣ်တဖၣ်န့ၣ်ဒီး ကအိၣ်ဒီးတၢ်ယူးယီၣ်တၢ်မၤလၤကပီၤ ကိးဆၢကတီၢ်ဒဲး တုၤဟီၣ်ခိၣ်အစိၤကတၢၢ်န့ၣ်လီၤ. တၢ်သ့ၣ်တဖၣ်န့ၣ်တလီၤမၢ်ဘၣ်, ပတသးပ့ၤနီၣ်ဘၣ်. နာ်က့မ့မ့ၢ်လၢကီၢ်သူအဝဲဒၣ် revolution day တအိၣ်လၢၤဘၣ်. အဝဲန့ၣ် မ့ၢ်ဒၣ်တၢ် လၢသုအဲၣ်ဒိးသ့ၣ်ညါဒီးပစံးဆၢဆိသုဝဲဒၣ်န့ၣ်လီၤ. မ့မ့ၢ်လၢကီၢ်သူလ့ၤထံသဘျ့ကီၢ်သဘျ့န့ၣ်ဒီး ပကဂုာ်ကျဲးစၢးမၤအီၤတုၤလၢ ပှၤကိးနီၢ်ဂၤဒဲးထံၣ်ဘၣ်ဝဲဒၣ်အသူၣ်အသးတုၤလၢ မဲထီၣ်ဖီထီၣ်သးလီၤန့ၣ်လီၤ. 2026 လါ January 5 သီန့ၣ်ဒီးမ့ၢ်ဒၣ် ပကလဲၤသူၣ်လီၤဖျးလီၤဝဲဒၣ် ဘုဖိတဖျၢၣ်န့ၣ်လီၤ. အဃိဒီးဘုတဖျၢၣ်န့ၣ်ဒီး ကတံာ်တာ်ဆံးယံာ်လဲၣ်, ကုၢ်အသံကမဲထီၣ်ကဖီထီၣ်ကသးဒီးတုၤလၢ ကဟဲက့ၤကဒါလၢပအီၣ်ဘၣ်သုန့ၣ်ဒီး ကတံာ်တာ်ဆံးယံာ်လဲၣ်န့ၣ်ဒီး သုသ့ၣ်ညါန့ၣ်လီၤ. အဃိန့ၣ်ဒီး ပဝဲကိးနီၢ်ဂၤဒဲး ပကပာ်သူၣ်ပာ်သးလၢတၢ်ဂ့ၢ်တခါအံၤ, ပသုတသးဆံးတဂ့ၤ, သးဟးဂီၤတဂ့ၤ. ထီဘိန့ၣ်ယဟ့ၣ်ဂံၢ်ဘါနီၤ, တၢ်ကတိၤလၢယတဲအီၤထီဘိလၢယတသးပ့ၤနီၣ်ဘၣ်ဒီး ယအဲၣ်ဒိးပှၤကိးနီၢ်ဂၤဒဲး စိာ်မူစိာ်ဂဲၤဝဲဒၣ်ပာ်ဝဲလၢအနၢ်ပူၤန့ၣ်လီၤ. ဒီးဖဲလၢယဂ့ၤဘၣ်တဘျီလၢ်လၢ် ယကတိၤတၢ်ဂ့ၢ်ဝဲန့ၣ်လီၤ. အဃိန့ၣ်ဒီး ထီဘိယတဲပှၤလၢအဒိၣ်န့ၣ်မၤတၢ်အဒိၣ်န့ၣ်လီၤ. ပှၤလၢအဆံးန့ၣ်မၤတၢ်အဆံးန့ၣ်လီၤ. ပှၤအဒိၣ်မၤတၢ်အဒိၣ်န့ၣ်ဒီး တမ့ၢ်တၢ်လၢအလီၤကမၢလီၤကမၣ်ဘၣ်. ပှၤအါပှၤဂီၢ်မၤတၢ်ကဲထီၣ်လိၣ်ထီၣ်အါဂီၢ်န့ၣ် တမ့ၢ်တၢ်လၢအလီၤကမၢလီၤကမၣ်ဘၣ်. မ့မ့ၢ်ပှၤလၢအဆံး ဒီးပှၤလၢအစှၤမၤတၢ်ကဲထီၣ်လိၣ်ထီၣ်န့ၣ် ပကိးဝဲဒၣ်လၢတၢ်လီၤလးန့ၣ်လီၤ. အဃိန့ၣ်ဒီး တၢ်ကတိၤလၢအမ့ၢ်တၢ်လီၤလးဝဲန့ၣ်ဒီး ပအဲၣ်ဒိးထံၣ်လၢပပှၤကလုာ်ကညီဖိအကျါန့ၣ်လီၤ. အဃိန့ၣ်ဒီး ပှၤလၢအကမၤဖျါထီၣ်တၢ်လီၤလးန့ၣ် မ့ၢ်ဒၣ်ဖိၣ်ဃဲကီၢ်ချၢန့ၣ်လီၤ. ဖိၣ်ဃဲလၢမံလၢ အီၣ်တအိၣ်ထီၣ် ဟံးတၢ်ပ့ၢ်ထီၣ်တုၤဒီးဟံးအမါလၢစီၤပၤအဖိမုၣ်, ကွံကဲထီၣ်စှဲၤ, စှဲၤကဲထီၣ်ကွံသ့ဝဲဒၣ်, တၢ်ကတိၤဝဲန့ၣ်အိၣ်ပာ်ဝဲဒၣ်. အဃိဒီးဘၣ်ဃးထံသဘျ့ကီၢ်သဘျ့အတၢ်မၤန့ၣ်ဒီး ပတဲတ့ၢ်လၢထးမုၢ်ကန့ၣ်လံ, သူၣ်အိၣ်ပံတံအိၣ်ခံဂၤသၢဂၤန့ၣ်လီၤ. ကွံက့ၤကဲထီၣ်က့ၤစှဲၤန့ၣ်ဒီး ပှၤသးပှၢ်တၢ်ကတိၤဝဲန့ၣ် မ့ၢ်သုနၢ်ဟူဘၣ်ဘျီဘျီဧါ. စှဲၤန့ၣ်အကဲထီၣ်လၢကွံန့ၣ်ဒီး ပှၤသးပှၢ်တၢ်ကတိၤန့ၣ် မ့ၢ်သုနၢ်ဟူဘၣ်တဘျီဘျီန့ၣ်ဒီး ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးလၢဟးကတီၢ်ဒီးနၣ်ရံၣ် မ့ၢ်ဒၣ် စှၤဖျၢၣ်စှၤဘီန့ၣ်လီၤ. အဃိန့ၣ်ဒီးပဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါထံဖိသကိးဖိ ဝဲဒၣ်သုက share အါထီၣ်ဝဲဒၣ် ပ channel ဝဲအံၤ ပ channel ဝဲအံၤဘၣ်သ့ၣ်သ့ၣ်နံၣ်သီလါလၢကဟဲဝဲန့ၣ်ဒီး ဘၣ်သ့ၣ်သ့ၣ် ကဆီတလဲ ကသုးဒီးအသးဆူညါတပတီၢ်, ပကွၢ်လၢတၢ်အိၣ်သးန့ၣ်ဒီး ဘၣ်သ့ၣ်သ့ၣ် အဝဲဒၣ်တမ့ၢ်လၢအဝဲဒၣ်ပှၤတဂၤတၢ်ဖံးတၢ်မၤဘၣ်. ဘၣ်သ့ၣ်သ့ၣ်ဒီးကကဲထီၣ်ဒ်သိးယတဲတ့ၢ်လၢခီၣ်ထံးလၢယကးအီၤ channel ဝဲလံ, channel ဝဲဒီးကဘၣ်လဲၤဒ်တၢ်ဖးယံာ်ဒီး ယဆိကမိၣ်ပှၤလၢအနၢ်ဟူတၢ်သ့ၣ်တဖၣ်န့ၣ်ဒီး အကတိၢ်နီၣ်ဝဲဘၣ်န့ၣ်လီၤ. အဃိဒီးနံၣ်လါလၢကဟဲန့ၣ်ဘၣ်သ့ၣ်သ့ၣ် ဖိၣ်ဃဲကီၢ်ချၢ channel ဝဲဒီးကလဲၤထီၣ်ဆူညါတပတီၢ် ကအိၣ်ဝဲဒၣ် တမ့ၢ်လၢဒ်သိးလၢ မုၢ်ဆ့ၣ်မုၢ်ဂီၤလၢဒ်သိးခဲအံၤဘၣ်. အဃိန့ၣ်ဒီး ဒီးကကဲထီၣ်က့ၤဝဲဒၣ် အဝဲဒၣ် တၢ်ဘျုးတၢ်ဖှိၣ်လီၤတံၢ်လီၤဆဲး လၢ ပှၤကလုာ်ပှၤကညီဖိအဂီၢ် ထံကီၢ်ကီၢ်သူလ့ၤအဂီၢ်န့ၣ်ဒီး တၢ်ရဲၣ်တၢ်ကျဲၤအိၣ်ဝဲဒၣ်လၢကဟဲဝဲဒၣ် နံၣ်လၢကဟဲန့ၣ်ဒီး အဝဲန့ၣ်အိၣ်ဒီးပတၢ်မံမီၢ်လၢအဒိၣ်ဒိၣ်မုၢ်မုၢ်န့ၣ်လီၤ. အဃိန့ၣ်ဒီး ပဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့ လၢအိၣ်လၢဟီၣ်ခိၣ်ချၢအဖီခိၣ်ခဲလၢာ်ကိးနီၢ်ဂၤဒဲး, 2026 ကဟဲစိာ်န့ၢ်က့ၤပှၤလၢတၢ်သူၣ်ဒူသးဒူ တၢ်မ့ၢ်တၢ်တီ လၢတၢ်မ့ၢ်တၢ်တီအဂီၢ်န့ၣ် ဆၢထၢၣ်ဒူဒူ ဒီးကရၢကရိဒီး ဃုထံၣ်ပှၤလၢကဆၢထၢၣ်ဃုာ်ဒီးပှၤလၢတၢ်မ့ၢ်တၢ်တီန့ၣ် မ့ၢ်ခိၣ်နၢ်ကိးနီၢ်ဂၤဒဲး ပမူပဒါန့ၣ်လီၤ. တၢ်ပျံၤတၢ်ဖုးလၢအမၤနၢၤမၤဃၣ်ပှၤလၢ နံၣ်လါတဖၣ်အပူၤ မ်ပကတၢၢ်ကွံာ်သကိးလၢ 2026 အပူၤ ဒီးဟံးထီၣ်သကိးတၢ်သူၣ်ဒူသးဒူလၢတၢ်မ့ၢ်တၢ်တီအပူၤန့ၣ်န့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်အတၢ်ဆၢဂ့ၤဆၢဝါဒီး ဟ့ၣ်ဂံၢ်ဘါက့ၤ ပဝဲခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိကညီခိၣ်နၢ်မိၢ်ပၢ်ဖံဖုခဲလၢာ်ခဲဆ့လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီအဖီလာ်ပှဲၤဒီး တၢ်သူၣ်ခုသးခု တၢ်သူၣ်မံသးမုာ် တၢ်နာ်တၢ်မုၢ်လၢ်တၢ်အဲၣ်တၢ်ကွံတမံၤဃီန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.